သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိးတၢ်တိာ်မိၢ်ဃီတၢ်အိၣ်မူအဆၢဒိၣ် 32, ဒီး 32 သီတသီအံၤန့ၣ်လီၤ. အခိၣ်တီန့ၣ်မ့ၢ်ဝဲဒၣ် ဆိးကါတၢ်လၢယွၤဟ့ၣ်နၤ, Using what God gave you. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. နဟ့ၣ်ပှၤတၢ်အါမးလီၤ. ဒီးတၢ်တနီၤလၢပကသူအီၤလၢကစၢ်ယွၤအလၤကပီၤအဂီၢ်န့ၣ် ပကသ့ၣ်ညါဒီးပကဟ့ၣ်ဆၢက့ၤကစၢ်ယွၤအဂ့ၤကတၢၢ်ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. Using what God gave you, အဝဲ ဆိးကါတၢ်လၢယွၤဟ့ၣ်နၤ, 32 သီတသီ, လံာ်စီဆှံအတၢ်ဘၣ်ထွဲန့ၣ် ရိမ့ၤအဆၢဒိၣ် 12 ဆၢဖိ 5, ပဝဲဒၣ်အါဂၤအံၤ ပမ့ၢ်ပနီၣ်တဂၤဃီလၢခရံာ်အပူၤ, ဒီးပမ့ၢ်ပဂီၢ်သကိးပဂီၢ်ဒ်န့ၣ်အသိးလီၤ. ခီပညီန့ၣ် ခရံာ်အပူၤပအိၣ်ဒီးပနီၢ်အါဂၤ, ဒီးပကဘၣ်မၤသကိးတၢ်လၢပဝဲဒၣ်တဂၤဒီးတဂၤအဂီၢ်အံၤန့ၣ်လီၤ. ပှၤ Denmark ဖိန့ၣ်ဒီး Danish proverbs န့ၣ်တဲဒၣ်လၢ နတၢ်မ့ၢ်တၢ်အံၤ မ့ၢ်တၢ်ဟ့ၣ်လၢယွၤဟ့ၣ်နၤ, ဒီးနတၢ်မၤတၢ်လၢနနီၢ်ကစၢ်ဒၣ်နဲအံၤ မ့ၢ်နဟ့ၣ်က့ၤတၢ်ဆူယွၤအအိၣ်အံၤန့ၣ်လီၤ. နတၢ်မ့ၢ်တၢ်န့ၣ်ယွၤဟ့ၣ်နၤ, နတၢ်မၤန့ၣ်မ့ၢ်ဒၣ် နတၢ်ဟ့ၣ်ဆၢက့ၤကစၢ်ယွၤအံၤန့ၣ်လီၤ. ယွၤကြၢးဝဲဘၣ်ဝဲဒီးနတၢ်ဟ့ၣ်ဆၢက့ၤအီၤတၢ်အဂ့ၤကတၢၢ်အံၤန့ၣ်လီၤ. ခီပညီန့ၣ် ကစၢ်ယွၤတ့လီၤပှၤ, ဒ်သိးဒီးပကမ့ၢ်တၢ်အဂ့ၤကတၢၢ်အသိးန့ၣ်ဒီး ပဘၣ်ဟ့ၣ်ဆၢက့ၤကစၢ်ယွၤတၢ်အဂ့ၤကတၢၢ် လၢအတ့လီၤပှၤဒ်သိးပကမ့ၢ်တၢ်အဂ့ၤကတၢၢ်လီၤ. ဖဲနကျဲးစၢးမၤယွၤအတၢ်လၢကျဲလၢနတဘၣ်တၢ်ကတီၤန့ၢ်နၤ လၢနကမၤအီၤန့ၣ်, အခီပညီတဘျီတခီၣ်ပမၤကစၢ်ယွၤအတၢ်မၤ တမ့ၢ်ဒ်ကစၢ်ယွၤကတဲာ်ကတီၤပှၤအသိး, နမ့ၢ်မၤဒ်န့ၣ်အသိးအဃိသတးန့ၣ် ကမၤအသးဒ်သိးဒီးနတ့ၢ်နီၤ အခီပညီ ထၢၣ်လၢအအိၣ်လွံၢ်သနၢၣ် လၢတၢ်ပူၤလၢအအိၣ်ကဝီၤကျိာ်န့ၣ်လီၤ. တၢ်ပူၤလၢအအိၣ်လၢကဝီၤကျိာ်န့ၣ် နတ့ၢ်နီၤထၢၣ်အိၣ်ဒီး လေးထောင့် လွံၢ်သနၢၣ်န့ၣ် နတ့ၢ်နီၤတသ့ဧၢ. ကမၤအသးဒ်သိးဒီးနလဲၤတၢ်ဒီးလ့ၣ်အဖံဘၣ်, လ့ၣ်အဖံဘၣ်လၢပှၤမၤတဂၤအိၣ်ဒီးအ ထောင့် ယဲန့ၣ် တမ့ၢ်အ wise အဃိသတးန့ၣ်န့ၣ်ဒီး နမ့ၢ်မၤကစၢ်ယွၤအတၢ်မၤ ဒ်ကျဲလၢတမ့ၢ်ဝဲလၢကစၢ်ယွၤကတဲာ်ကတီၤနၤအသိးန့ၣ် အဝဲနမၤကစၢ်ယွၤအတၢ်မၤတဘၣ်လီၢ်ဘၣ်စး. ခီပညီန့ၣ်န့ၣ် ကစၢ်ယွၤကတဲာ်ကတီၤနၤလၢနကမ့ၢ်ခီၣ်အဂီၢ် ဘၣ်ဆၣ်က့ နအဲၣ်ဒိးကဲထီၣ်ခိၣ်အဂီၢ်န့ၣ် အဝဲတညီဘၣ်အံၤန့ၣ်လီၤ. အဝဲ အဃိသတးန့ၣ်န့ၣ်ဒီး ကးဒိၣ်အီၤန့ၣ်န့ၣ် ဃုထံၣ်န့ၢ်နက့ၢ်နဂီၤ, discovering your fate, အဝဲန့ၣ် your shape, your shape အီၤန့ၣ် အဝဲပမၤလိဝံၤလံ, S အီၤန့ၣ် your spiritual gifts, H အီၤန့ၣ် your heart, ဒီး A အီၤန့ၣ် accept, P အီၤန့ၣ်န့ၣ် အဝဲ personality, ဒီး E အီၤန့ၣ်န့ၣ် မ့ၢ်ဝဲဒၣ် your experience သ့ၣ်တဖၣ်န့ၣ်လီၤ. အဃိသတး န shape လၢအအိၣ်လၢနပူၤန့ၣ် နဘၣ်ဃုထံၣ်န့ၢ်က့ၤအီၤလီၤ. ဒီးအဝဲနီၤဖးလီၤတၢတမံၤန့ၣ် စးထီၣ်ခီဖျိတၢ်သ့ၣ်ညါတုၤအိၣ် နတၢ်ဟ့ၣ်တဖၣ် ဒီးနတၢ်သ့တၢ်ဘၣ်တဖၣ်န့ၣ်တက့ၢ်. အခီပညီန့ၣ် နကဘၣ်စးထီၣ် your shape ဝဲန့ၣ်န့ၣ် your abilities န့ၣ် စးထီၣ်အီၤလၢ begin by assessing your gift and your ability. အခီပညီန့ၣ်န့ၣ် your spiritual gift, your ability နဘၣ်စးထီၣ်မၤကွၢ်အီၤတၢတမံၤန့ၣ် နဘၣ်စးထီၣ်မၤလၢတၢ်ဝဲန့ၣ်လီၤ. ဟံးန့ၢ်တၢ်ထံၣ်လၢအထီဒီးတၢ်ထံၣ်လၢအတီ လၢတၢ်လၢနသ့မၤန့ၣ်ဂ့ၤဂ့ၤ, ဒီးတၢ်လၢနသ့မၤအီၤတက့ၢ်. စီၤပီလူးစံးဝဲ ပာ်သုသးဖဲအဘၣ်အဘၣ်တက့ၢ်. အခီပညီဒ်န shape အိၣ်အသိးန့ၣ် စးထီၣ်မၤအီၤ, ဒီးတဘၣ်ဆိကမိၣ်လၢနကမၤတၢ်ဒိၣ်ဒိၣ်မုၢ်မုၢ်, နကပှ့ၤက့ၤဟီၣ်ခိၣ်, နကဘှီက့ၤဟီၣ်ခိၣ်, အခီပညီန့ၣ် ဒ်သိးစးထီၣ်လၢတၢ်လၢ assessing your gift and your abilities နဘၣ်စးထီၣ်မၤအီၤအဝဲန့ၣ်တၢတမံၤလီၤ. တဘၣ်စးထီၣ်လၢတၢ်ဒိၣ်ဒိၣ်သွါသွါတဂ့ၤ, စးထီၣ်လၢဒၣ်တၢ်အဆံးဖိတဖၣ်အဃိသတးန့ၣ်န့ၣ်ဒီး ဖိသၣ်ဒီးပှၤသိၣ်လိပှၤလံာ် ဒီးလၢခံပကွဲးအီၤ, တၢ်လၢနကွဲးအီၤန့ၣ်မုာ်ဧါ, မ့ၢ်မုာ်အဃိသတးန့ၣ် စးထီၣ်လၢနကွဲးအီၤ, တၢ်လၢနဖးအီၤန့ၣ်မုာ်ဧါ, မ့ၢ်မုာ်ဒီးအဝဲအံၤန့ၣ် your spiritual gifts, ဒီးနကပာ်စီဆှံနသးအဂီၢ်မ့ၢ်ဂ့ၤ, နကဖးလံာ်စီဆှံ နကသးဝံၣ်တၢ်, စးထီၣ်စးလၢတၢ်အဆံးကိာ်ဖိလၢနတုၤအိၣ်အီၤသ့, အဝဲအံၤန့ၣ်န့ၣ် assessing your spiritual gifts and your gift and your ability, တၢ်လၢနသ့မၤအီၤအံၤန့ၣ်တက့ၢ်. အဝဲတၢ်နီၤဖးတၢန့ၣ် discovering your faith အီၤန့ၣ်န့ၣ် စးထီၣ်လၢတၢ်လၢနသ့မၤအီၤန့ၣ် assessing your gift and your ability. ဒီးခံခါတခါန့ၣ် တဲဒၣ်လၢ ဆိကမိၣ်ထီၣ်နသးဒီးနနီၢ်ကစၢ်ဒၣ်နဲအတၢ်မ့ၢ်တၢ်တက့ၢ်. Consider your hearts and your personality. န shape ညါပူၤန့ၣ် န heart အိၣ်, န personality အိၣ်, အဃိသတးနကဘၣ်ဆိကမိၣ်ထီၣ်က့ၤတၢ်ဝဲဆၢန့ၣ်န့ၣ်. ကလၤတံ အဆၢဒိၣ် 6 အဆၢဖိ 4 န့ၣ် ဘၣ်ဆၣ်ဒီး မ်ပှၤပစီကွၢ်အတၢ်မၤဒၣ်ဝဲကိးဂၤဒဲးတက့ၢ်. တုၤနုၤတစုကအိၣ်ဒီးတၢ်သးခုလၢအနီၢ်ကစၢ်ဒၣ်ဝဲတဂၤဃီအဂ့ၢ်ဒီး တမ့ၢ်ဘၣ်လၢပှၤဂၤအဂ့ၢ်ဘၣ်. အဃိသတးန့ၣ်ဒီး နတၢ်ဒၣ်နဲ အခီပညီန့ၣ်န့ၣ် န heart ဒၣ်နဲ နသးခုစ့ၢ်လၢနမၤတၢ်ဝဲအပူၤန့ၣ်, အခီပညီ နမ့ၢ်ဘၣ်ကိၢ်မံကိၢ်ဂဲၤဒီးနသးခုလီၤ. နမ့ၢ်ဘၣ်ခီၣ်ပဲာ်ပာ်နသးဒီးနသးခုလီၤ. အခီပညီ ပှၤတနီၤနီၤဒ်ဒီး တၢ်ဒ်န့ၣ်အသိးန့ၣ် တအဲၣ်ဒိးမၤဝဲဒ်န့ၣ်စ့ၢ်အိၣ်, ဒီးအဝဲန့ၣ် ပအဲၣ်ဒိးကွဲးတၢ်ကွဲးဧိၤတၢ်ဒီး ပတဲလၢကွဲး, ဒီးပှၤတနီၤ တကွဲး, ပှၤတနီၤနီၤဒီး ဒ်န့ၣ်စ့ၢ်ကီးန့ၣ်လီၤ. ကဲ, တၢ်နီၤဖးသၢမံၤတမံၤအံၤန့ၣ်မ့ၢ်ဝဲဒၣ် သမံသမိးကွၢ်နတၢ်လဲၤခီဖျိတဖၣ်ဒီးဟံးန့ၢ်တၢ်မၤလိတဖၣ်လၢနဒိးန့ၢ်ဘၣ်အီၤတက့ၢ်. Your shape န့ၣ်န့ၣ်အိၣ်ဒၣ် အခီပညီ your spiritual gifts, your heart, ဒီး your personality, ဒီး your ability န့ၣ်လီၤ. ဒီးအခဲအံၤန့ၣ်န့ၣ်ဒီး နဘၣ် examine နဘၣ်သမံသမိးကွၢ်က့ၤနတၢ်လဲၤခီဖျိတဖၣ် and contrast the lessons you have learned. အဃိသတးန့ၣ် တၢ်လၢနမၤလိန့ၢ်အီၤအပူၤန့ၣ်န့ၣ် နဘၣ်မၤထွဲအီၤအံၤန့ၣ်လီၤ. အဝဲအံၤန့ၣ်န့ၣ် ယဲၢ်မိၤၡ့ 11 အဆၢဖိ 10 န့ၣ် သ့ၣ်ညါသုဝဲလၢမုၢ်မဆါတနံၤအံၤတက့ၢ်. ပှၤအံၣ်စရ့လးဖိကဘၣ်မၤလိန့ၢ်ကစၢ်ယွၤအဂ့ၢ်ခီဖျိအတၢ်လဲၤခီဖျိ လၢနတၢ်လဲၤခီဖျိအပူၤန့ၣ်လီၤ. ခီပညီကစၢ်ယွၤဆှၢနၤ တကတီၢ်ဘၣ်တကတီၢ် လၢပီၣ်လဲၣ်ပူၤ လၢမဲးမုၢ်ခိၣ် တၢ်အီၣ်တအိၣ် တၢ်အီတအိၣ် ဒီးလၢတၢ်ကွၢ်ဆၢၣ်မဲာ်ဒုၣ်ဒါသ့ၣ်တဖၣ်အပူၤန့ၣ်လီၤ. Your experience လၢအလဲၤခီဖျိလၢအဒိၣ်အမုၢ် တနီၤနီၤယဲန့ၣ်မ့ၢ်ဒၣ် မုၢ်ဆ့ၣ်မုၢ်ဂီၤလီၤ တၢ်မံမီၢ်, ယစီၤယိၤသးယဲန့ၣ်မံမီၢ်တၢ် အဝဲန့ၣ် your experience of dreaming အဝဲမုၢ်တနၤအတၢ်လဲၤခီဖျိ ဆၢန့ၣ်အိၣ် ဒီး စီၤယၤကိာ်မုၢ်နၤန့ၣ်မံမီၢ်တၢ်, ဒီးဃီတဘိန့ၣ်အိၣ်လၢဟီၣ်ခိၣ်အခိၣ်ထီၣ်ပထံးလၢမူခိၣ်, ဒီးဒ်န့ၣ်အသိးလီၤ. ပၢ်စီၤၡလိၤမိၣ် လၢမနၤခီန့ၣ် အဝဲန့ၣ်ကစၢ်ယွၤသံကွၢ်အီၤလၢနသးလီတၢ်မနုၤလဲၣ်, ဒီးအဝဲတဲဒၣ်တၢ်ကူၣ်ဘၣ်ကူၣ်သ့လီၤ. အခီပညီန့ၣ် တနီၤနီၤန့ၣ် မုၢ်တနၤအတၢ်လဲၤခီဖျိ တၢ်တစိၢ်တလီၢ်အတၢ်လဲၤခီဖျိဖိဒ်နီၢ်မၤရံအသိးန့ၣ်ဒီး အဝဲ your experience သ့ၣ်တဖၣ်လီၤ. အဝဲအံၤန့ၣ်န့ၣ်မ့ၢ်ကးဒိၣ်လီၤ. တၢ်နီၤဖးအီၤသၢဘီန့ၣ်ဒီး လၢခးကဝီၤန့ၣ် accept and enjoy your shape. အခီပညီဒ်န shape အိၣ်အသိးန့ၣ် နဘၣ်တူၢ်လိာ်အီၤ ဒီးနဘၣ်သးခု လၢတၢ်ဝဲအပူၤန့ၣ်လီၤ. အဃိသတးန့ၣ် ဒ်န shape အိၣ်အသိး တၢ်တနီၤနီၤန့ၣ်ဒီး ဘၣ်တၢ်တ့လီၤန့ၣ်လီၤ. ပှၤလၢအတ့သပၢၤန့ၣ် တ့သပၢၤလၢတၢ်လၤကပီၤအဂီၢ်, ဒီးတ့သပၢၤလၢတၢ်လၤကပီၤတအိၣ်ဘၣ်အဂီၢ်လၢဟီၣ်ခိၣ်တလီၢ်ဃီန့ၣ် အစိကမီၤအိၣ်တမ့ၢ်ဘၣ်. အဃိသတးန့ၣ်န့ၣ်ဒီး ဒ်ကစၢ်ယွၤတ့နၤအသိး အဝဲအံၤန့ၣ်န့ၣ် တလိၣ်နသံကွၢ်ထီၣ်တၢ် you have to enjoy လီၤ. ဘၣ်ဆၣ်ဒီးပှၤကညီဧၢ, ပှၤလၢအကတိၤဆၢယွၤနဲဒၣ်အံၤ နမ့ၢ်မတၤလဲၣ်. တဘျီတခီၣ်န့ၣ်န့ၣ် ပတ enjoy ပ life အခီပညီန့ၣ် ပပာ်ဒ့ၣ်ပာ်ကမၣ်တၢ် လၢကစၢ်ယွၤအဖီခိၣ် မိၢ်ပၢ်ဒီပုၢ်ဝဲၢ်ထံကီၢ် ပဒိၣ်ပပှၢ် အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် တဲဒၣ်လၢ enjoy your life ဝံၤဒီး enjoy your အခီပညီန့ၣ် ဒ်တၢ်ဃိးန့ၢ်နၤအသိး your measurements, enjoy your measurements. အခီပညီန့ၣ် ပနီၢ်ပဒိၣ်ထီၣ်သီအခါန့ၣ် ပဂီၤန့ၣ် မၤသးဖုၣ်တစဲး, ပပၢ်န့ၣ်အဂီၤထီ, ပမိၢ်န့ၣ်အဂီၤဖုၣ်အီၤ, ဘၣ်ဆၣ်ပအဲၣ်ဒိးမၤထီထီၣ် ပ measurements န့ၣ် ပတၢ်ဃိးလၢကစၢ်ယွၤဃိးန့ၢ်ပှၤန့ၣ် ပတအဲၣ်ဒိးသ့တူၢ်လိာ်နီၤ. အဃိသတးန့ၣ်ဒီး အ့းဖ့းစူး အဆၢဒိၣ် 4 အဆၢဖိ 7 ဘၣ်ဆၣ်ဒီး ဒ်ခရံာ်အတၢ်ဃိးဟ့ၣ်တၢ်အသိးန့ၣ် တၢ်ဟ့ၣ်ပဝဲကိးဂၤဒဲးလၢတၢ်ဘျုးတၢ်ဖှိၣ်လီၤ. ပဒိၣ်တၢ်အက့ၢ်အဂီၤ ပ measurement, ပ education measurements နီၤ, အခီပညီန့ၣ်န့ၣ် ပ spiritual level measurements န့ၣ် ပတၢ်ကူၣ်ဘၣ်ကူၣ်သ့နီၤ, IQ အ measurement တဘျီတခီၣ်န့ၣ် ပတအဲၣ်ဒိး ပမ့ၢ်ဖးလံာ်တဘျီဃီဒီး ပအဲၣ်ဒိးတိၢ်နီၣ်တၢ်, လၢညါခီန့ၣ် ပအိၣ်ဒီးပသရၣ်မုၣ်အဝဲန့ၣ် အိၣ်ဒီး အ memory, photographic memory ဒီး အဝဲမ့ၢ်ဖးလံာ်တကဘျံးန့ၣ် ဖးဝဲဒီး တိၢ်န့ၢ်ဝဲဒီးအိၣ် ပသးလီ photographic memory နီၤ, ဘၣ်ဆၣ်ပ shape ဖိန့ၣ် တမ့ၢ်ဒ်န့ၣ်, ဒ်န့ၣ်စါယဲအိၣ်န့ၣ်နီၤ. အဃိသတးန့ၣ် 2 ကရံၣ်သူး အဆၢဒိၣ် 10 အဆၢဖိ 18, မ့မ့ၢ်ပဝဲဒၣ်အံၤ ပပာ်ပသးကဖၢလၢ လၢတၢ်ပူၤကွံာ်အနီၣ်ထိၣ်တမ့ၢ်ဘၣ်. မ့မ့ၢ်ဒ်နီၣ်ထိၣ်အတၢ်ဘျၢ ဖဲယွၤထိၣ်န့ၢ်ပဂီၢ် လၢနီၣ်ထိၣ်န့ၣ် ပၢၢ်စ့ၢ်ကီးဆူသုအိၣ်လီၤ. အခီပညီန့ၣ်န့ၣ် တၢ်ပာ်ပသးကဖၢလၢအနီၣ်ထိၣ်တအိၣ်ဘၣ်. မ့ၢ်ဒၣ်တၢ်ပာ်ပသးနီၣ်ထိၣ်လၢပကတုၤအိၣ် တၢ်လၢဘီမုၢ်တၢ်သးခုကစီၣ်အဂီၢ်အံၤန့ၣ်လီၤ. နီၣ်ထိၣ်မ့ၢ်တၢ်လၢပာ်ဖျါထီၣ်တၢ်ဂ့ၤလၢကစၢ်ယွၤဟ့ၣ်မူဟ့ၣ်ဒါ ပဝဲတဂၤဘၣ်တဂၤ မ့တမ့ၢ် တၢ်အဘၢၣ်ကဝီၤလၢ ပတၢ်မၤအဂီၢ်လီၤ. တၢ်ဘီနါတ့နါက့ၢ်ဂီၤ မ့ၢ်တၢ်လၢအတိာ်ပာ်တၢ်လၢနကမ့ၢ်တၢ်လီလီၤဆီဆီန့ၣ်လီၤ. ဖဲပကျဲးစၢးမၤလဲၢ်ထီၣ် ပတၢ်မၤယွၤအတၢ်လၢအလဲၤတလၢကွံာ် တၢ်အက့ၢ်အဂီၤလၢကစၢ်ယွၤတ့ပှၤန့ၣ် ပလဲၤခီဖျိဘၣ်ပဝဲတၢ်ဆီၣ်တံၢ်ဆီၣ်ဃံးပှၤန့ၣ်လီၤ. အဃိသတး ဒ်ကစၢ်ယွၤထိၣ်တၢ်လၢနဂီၢ်အသိးန့ၣ်မၤ, နမ့ၢ်လဲၤတလၢကွံာ်တၢ်ဝဲန့ၣ်အဃိသတးန့ၣ်ဒီး အဝဲန့ၣ်န့ၣ် နကကွၢ်ဆၢၣ်မဲာ်တၢ်ကီတၢ်ခဲ အဝဲန့ၣ်ပကိးလၢ danger zone န့ၣ်လီၤ. Danger zone န့ၣ်အိၣ်လၢပဂီၢ်လီၤ. အဃိသတးန့ၣ် ဧ့ၤဘြံၤ အဆၢ 12 ဆၢဖိ 1, တၢ်ဃ့ၢ်သတြီၤအိၣ်လၢပမဲာ်ညါန့ၣ် မ်ပဃ့ၢ်လၢတၢ်သးစူၤတက့ၢ်. ဒီးအဝဲအံၤန့ၣ် ပကလဲၤဆူ ဂၢ်ဆံးန့ၣ်ဒီး ကးဒိၣ်ခးကီးဂၢ်ဆံးအီၤန့ၣ်န့ၣ် အဝဲဒၣ်တဲဒၣ်လၢ keep developing your shape, your shape, န shape လၢအိၣ်ဒီးနၤအသိး your spiritual gift, your heart, SAP, your personality, E အီၤန့ၣ်န့ၣ် အခီပညီန့ၣ်န့ၣ် SHAP, E အီၤန့ၣ် experience, your personality, your ability, အဝဲဆၢန့ၣ်န့ၣ် keep developing your shape, နမၤဒိၣ်ထီၣ် ထီထီၣ် နက့ၢ်နဂီၤထီဘိတက့ၢ်. အဃိသတးန့ၣ်န့ၣ် ကအါထီၣ်ဒိၣ်ထီၣ် လၢတၢ်သ့ၣ်ညါအပူၤ လၢကယဲၢ်တၢ်နၢ်ပၢၢ်အပူၤလီၤ. အဝဲဖံလံးပံး အဆၢဒိၣ် 1 အဆၢဖိ 9, နကဘၣ်မၤအါထီၣ်ဒိၣ်ထီၣ်ဆူတၢ်လၢတၢ်ပှဲၤလၢ ကစၢ်ယ့ၣ်ၡူးခရံာ်ထိၣ်နၤလီၤ. ကထိၣ်ဂဲၤထီၣ်တၢ်ဟ့ၣ်လၢအအိၣ်လၢနပူၤလၢယပာ်စုလၢနလိၤ. အဃိသတးန့ၣ် စီၤပီလူးတဲ ထိၣ်ဂဲၤထီၣ်တၢ်ဟ့ၣ်လၢအအိၣ်လၢနပူၤလၢယပာ်စုလၢနလိၤ တဲနီၤ. နမ့ၢ်တမၤဟူးမၤဂဲၤဘၣ်နထူၣ်နပျၢ်တဖၣ်ဘၣ်ဒီး အဝဲသ့ၣ်ကစၢ်လီၤဝဲဒီးတဟူးတဝးလၢၤဘၣ်န့ၣ်လီၤ. အခီပညီ နက့ၢ်နဂီၤ နမ့ၢ်တမၤဆူၣ်ထီၣ်န့ၣ် အဝဲန့ၣ် လီၤစၢ်လီၤစၢ်လီၤ. အဃိသတးဒီး နဘၣ်မၤဒိၣ်ထီၣ်လီၤ. ဟံးန့ၢ်က့ၤစ့တတၤလၢ်ဒီး ပှၤလၢအတသူအစ့တတၤလၢ်ဒီးလဲၤခူၣ်လီၤဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဒၣ် ဟံးန့ၢ်က့ၤစ့တတၤလၢ်လၢအီၤဒီးဟ့ၣ်လၢ ပှၤအိၣ်ဒီးစ့ 10 တၤလၢ်န့ၣ်တက့ၢ်. အဃိသတးန့ၣ်န့ၣ် နမ့ၢ်တမၤဒိၣ်ထီၣ် keep developing your shape န့ၣ်န့ၣ် အဝဲန့ၣ် နနီၢ်ကစၢ်ဒၣ်ဝဲန့ၣ် ကဆံးလီၤစှၤလီၤ ဒီးလၢခံအီၤန့ၣ်န့ၣ် ဒ်ကစၢ်သးဘိယ့ၣ်ၡူးခရံာ်တဲအသိးဒီး ကဘၣ်တၢ်ကွံာ်လီၤကွံာ်နၤဆူကွံာ်တ့ၢ်နၤခိ ဒီးဆူမ့ၣ်အူကဖးအိၣ်တၢ်အလီၢ်အံၤန့ၣ်လီၤ. တၢ်ဟ့ၣ်လၢအိၣ်လၢနပူၤတဖၣ် ဆိကမိၣ်ဒီးဟ့ၣ်လီၤနသးလၢအီၤ ဒ်သိးနတၢ်သ့ဘၣ်ထီၣ်ကအိၣ်ဖျါထီၣ်လၢပှၤခဲလၢာ်အမဲာ်ညါတက့ၢ်. အဃိသတးန့ၣ်န့ၣ်ဒီး တဆၢဒိၣ်အံၤဒ်ဒီးမ့ၢ်ဒၣ် ပကသ့ၣ်ညါက့ၤပ shape ဒီးပက develop က့ၤ develop က့ၤပ shape အံၤန့ၣ်လီၤ. တၢ်သံကွၢ်လၢယကဘၣ်ဆိကမိၣ် တၢ်လၢယွၤဟ့ၣ်ယၤအံၤ ယကသ့ဆိးကါအီၤအဂ့ၤကတၢၢ်ဒ်လဲၣ်. မ်ကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပကျဲးစၢးအိၣ်မူလီၤ. ဘၣ်ဆၣ်က့ တဘျီတခီၣ်န့ၣ် တဘၣ်လီၢ်အသးဘၣ် မ့ၢ်လၢ ပ shape ဒၣ်ဝဲန့ၣ် ပတသ့ၣ်ညါလီၤက့ၤပသးအဃိ လၢတၢ်အဲၣ်ကွၢ် ဒ်ကစၢ်ယွၤတ့ပှၤသူပှၤဘှီပှၤ ဒ်ပကမ့ၢ်တၢ်အသိးန့ၣ် ပကသ့ၣ်ညါဒီးပကသူၣ်ခုသးခုဒီးသူၣ်မံသးမုာ်ဒီး မၤဒိၣ်ထီၣ်အါထီၣ်တၢ်ဒ်ကစၢ်ယွၤတိာ်ပာ်ပှၤအသိးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.